မ့ၢ်တနံၤညါအံၤ ပကွဲမုာ်ဝဲဒၣ်ပဒ့ဖိတဂၤ လၢအအိၣ်ဝဲဒၣ်လၢသုးက့တၢတကပၤမ့ၢ်နီၤ, ပအဲၣ်ဒိးသ့ၣ်ညါဘၣ်ဃးဝဲဒၣ်လၢသုးက့တၢခဲခဲန့ၣ် တၢ်အိၣ်သးမၤသးဒ်လဲၣ် လၢဒုးယၤတကပၤမ့ၢ်ဂ့ၤ, လၢပှၤဃ့ၢ်မှံဟးဖျိးတကပၤမ့ၢ်ဂ့ၤဒီး ပသ့ၣ်ညါဘၣ်ဝဲဒၣ်လၢကမျၢၢ်သ့ၣ်တဖၣ်ဃ့ၢ်ဝဲဒၣ် အိၣ်ဝဲဒၣ် 14 သဝီလံမ့ၢ်နီၤ. ပှၤကညီနီၣ်ဂံၢ်ကအိၣ်ထီၣ်ဘးဒ်လဲၣ်ဒီး တၢ်ကဟုကယာ် တၢ်ကွၢ်ထွဲအီၤအိၣ်ပိၢ်စၢ်ဒ်လဲၣ် နကတဲဒုးသ့ၣ်ညါဝဲဒၣ် ဝဲပှၤကလုာ်လၢအိၣ်လၢထံဂၤကီၢ်ဂၤ ဒ်သိးကနၢ်ဟူထွဲဝဲဒၣ်သုးက့တၢ အဝဲသ့ၣ် အဝဲတၢ်အိၣ်ဆူၣ်ဘၣ်ဒ်လဲၣ်အဂ့ၢ်နီၤ. မ့ၢ်ဟါလၢအဂ့ၤနီၤ, အဝဲပသုးက့တၢဒုးခဲခဲအံၤ တၢ်အိၣ်သးအံၤ ပတဲမးလၢပသဝီတဖၣ်အံၤ အဝဲဘၣ်စံၣ်မှံဟးဖျိးအိၣ်တဘျုးဖျၢၣ်ညါ နကဒုးပတဲမးလၢတၢ်ကစီၣ်ဝံၤတထီၣ်ဒီးကြီဘၣ်, အဒုးပတဲမးတၢ်ကတိၤလၢလၢာ်ဘၣ်တနီၤနီၤ ဘၣ်ဟးစံၣ်ဒီးမှံဒၣ်လဲာ်လိၤ, ဘၣ်ဆါဖျိတုၤလၢကလီၢ်ပနၢ်အိၣ်ဒ်သိးလၢကအီၣ်ဝီဝီဒူၣ်ဖိထၢဖိအီၣ်ဒူၣ်အါ ဘၣ်စံၣ်ဒၣ်န့ၣ် အပတီၢ်ထဲန့ၣ်ညါ, ဒီးလၢခံဂၤတခါန့ၣ်န့ၣ်ဒ်သိး အဝဲ ပတဲမးလၢဒ်သိး ခဲခဲပတလီၢ်ကဝီၤဒုး ပယီၤတၢ်ဟူးတၢ်ဂဲၤအါထီၣ်ရူရူ, ပယီၤတၢ်ဟူးအါထီၣ်ရူရူဖီခိၣ်န့ၣ် ပယီၤန့ၣ်ဝ့ၤဝီၤလဲၤလိၤ လၢမ့ၢ်အါတက့ၢ်လၢမုၢ်နၤခီန့ၣ် အဝဲသ့ၣ် ပတဲမးလၢဟးထီၣ်တၢ်ချၢ, ဟးထီၣ်တၢ်ချၢဒီး အဝဲသ့ၣ်ဟးဝ့ၤဝီၤလဲၤလိၤဖီခိၣ်န့ၣ် ပှၤဒူဖိသဝီဖိတဖၣ်အံၤ အါတက့ၢ်လၢပှၤပိာ်ခွါဒုးဘၣ်စံၣ်မှံလဲၤလိၤလီၤ. မ့ၢ်အိၣ်ဘူးလိာ်သးနာ်က့ ခဲကဲပတၢ်ကီတၢ်ခဲဒုးအိၣ်တပူၤညါမ့ၢ်နီၤ, ဒီးပှၤခးသံဘၣ်ပပှၤပျၢ်, ဒီး အဝဲ ပှၤသဝီဖိမးပှၤခးသံချုးဒုး ပှၤပျံၤတၢ်လဲၤလိၤယဲလီၤမး ခဲကဲ ဝဲပတၢ်အိၣ်သးကဲ တၢ်ကီတၢ်ခဲဒုးအိၣ်ဖးညါ ဘၣ်မနုၤလဲၣ် ခဲကဲတၢ်ချံဆၢကတီၢ်ကါအံၤဖီခိၣ်ဒီး အဝဲပတဲမးလၢမ့ၢ်ဟးမံလၢပှၢ်ပူၤအီၤဒုး တၢ်ချံလဲၤလိၤလီၤမး. မ့ၢ်လၢတၢ်ကွၢ်ထွဲကဟုကယာ်အီၤမး လဲၤပိၢ်စၢ်ဒ်လဲၣ်, ဒီးတၢ်တြိကမၤစၢၤအိၣ်တခါခါလံဧါ, ဒီးအဝဲကမျၢၢ်သ့ၣ်တဖၣ်ဃ့ၢ်အိၣ်န့ၢ်ပှဲၤကထိလံလၢ ပတဲမးလၢတၢ်တြိကမၤစၢၤဒုး ပတဲမးလၢပတထံၣ်ဒံးဘၣ်, ဘၣ်မနုၤလဲၣ်ဒုး ပထံၣ်လၢပူၤကွံာ်တသီခံသီန့ၣ် ဖဲပတၢ်လီၢ်လီၢ်ကဝီၤတခါအံၤဒုး ပတဲမးလၢ ပစံၣ်ပယီၤနာ်က့ဒုး ပယံၤလၢပယီၤစဲးဖိ, ပယီၤစဲးဖိနာ်က့ကွၢ်တသဝီခံသဝီယဲလီၤ. ပတဲမးဒၣ်ကတိၤလၢလၢပသဝီဖဲဒုး ပတဲလီၤတံၢ်တ့ဘၣ်. အဝဲဒုး ဟဲစံၣ်မှံဟးဖျိးဖီခိၣ်န့ၣ် ပှၤဟဲစံၣ်လၢပသဝီအံၤ, ဟဲစံၣ်လၢသဝီအံၤဖီခိၣ်န့ၣ် ဟဲကၠီၣ်ထၢၣ်န့ၣ် ဒီဒူၣ်ထၢၣ်လၢကၢ်ဖးဒိၣ်ညါ, ပှၤစံၣ်ဒီဖှဲးလီၤ. ပှၤစံၣ်ဒီဖှဲးဖီခိၣ်န့ၣ် ဒ်ထံၣ်ဒုးထံၣ်ပှၤဟဲမၤစၢၤဘူၣ်သးမနုၤမနုၤဒုးထံၣ်နီတမံၤဒံးဘၣ်. အဝဲသ့ၣ်တခါ လၢခံဒုး ပကီၢ်ရ့ၣ်တၢ်ကစီၣ်သန့ဒုး ပာ်ဖျါထီၣ်ဝဲဒၣ် 2000 ဘျဲၣ်, ပတဲမး 2000 ဘျဲၣ်န့ၣ် ပှၤမၤစၢၤအိၣ်ဝဲတအိၣ်ဒီး ပတဲသ့ဒံးဘၣ် နာ်က့ဒုး လၢပကတဲမးလၢ အဝဲ 2000 ဘျဲၣ်န့ၣ် ဘၣ်ကကးဘၣ်သ့ၣ်သ့ၣ်ကပဆိကမိၣ်ယါန့ၣ်မးနီၤ. လၢတၢ်အိၣ်ဆူၣ်အိၣ်ချ့တကပၤမး အိၣ်မၤသးဒ်လဲၣ်. လၢတၢ်အိၣ်ဆူၣ်အိၣ်ချ့တကပၤဒုး ဘၣ်ယၤပဆိကမိၣ်ဒုး အ့ဒုးအ့စ့လီၤမး နာ်က့တၢ်ကွၢ်တံၢ်ကွၢ်စးလၢဖဲ တၢ်ဂိၢ်ဖးဒိၣ်ဒ်သိးတၢ်ချံအီၤဒုး ခဲကဲတၢ်ချံဆၢကတီၢ်ကါအံၤဖီခိၣ်န့ၣ် ပတဲမးပလီၢ်ကဝီၤဒုး ပှၤသ့ၣ်ညါတၢ်လီၤ. အဝဲ တၢ်ဂိၢ်ခါပျၢ်ယကါအံၤ ပဘၣ်စံၣ်အိၣ်လၢပှၢ်ပူၤပျၢ်ယကါအံၤ အဝဲကဲထီၣ်တၢ်ကီတၢ်ခဲဒုး ပှၤဒူဖိသဝီဖိအဂီၢ်ဒုး ကဲထီၣ်တၢ်ကီတၢ်ခဲဖးဒိၣ်ညါမးနီၤ. တနီၤနီၤဒုး အိၣ်လၢသဝီပူၤတဘူၣ်လၢၤဘၣ်ဒီး လဲၤအိၣ်လၢပှၢ်ပူၤ, တနီၤနီၤဒုးလဲၤအိၣ်လၢ အဝဲ ဘူးတံၢ်ဆွေမျိုး လၢ အတဘူးဒီးပယီၤတၢ်ဟူးတၢ်ဂဲၤဘၣ်ဒူၣ်န့ၣ်မး. နာ်က့ဒုး ပမ့ၢ်တဲတၢ်ကတိၤလၢလၢာ်ဒုး တၢ်ကီတၢ်ခဲဒုးအိၣ်ဖးညါမး. အဝဲကဲသးဒီးပယီၤသုးမုၢ်ဒိၣ်တၢ်ခးလီၤကျိဖးဒိၣ်မ့ၢ်ဂ့ၤဒီး ဟဲအိၣ်ဝဲဒၣ်လၢသဝီကပူၤကပၤန့ၣ် အိၣ်စ့ၢ်ကီးယၤ အဝဲတၢ်အိၣ်သး တၢ်တခီခါအဖီခိၣ်အံၤန့ၣ် ပတၢ်လီၢ်ကဝီၤဒုး ပမ့ၢ်တဲတၢ်ကတိၤလၢလၢာ် ပတဲလၢပူၤဒီးပယီၤလံနာ်က့ ပတဲလၢပူၤဒီးပယီၤတဲသ့ဘၣ်. ဘၣ်မနုၤဃိလၢပူၤဒီးပယီၤကွၢ်ဒဲးလီၤ. ဘၣ်လဲၣ်န့ၣ် ပအိၣ်ဖဲဖဲအံၤန့ၣ် အဝဲ ပှၤဟဲစံၣ်လၢပအိၣ်လံ ပတီၢ်ဒၣ်လဲာ်န့ၣ် အခီပညီဒ်သိးလၢပယီၤခးကျိဖးဒိၣ်န့ၣ် ပနၢ်ဟူဘၣ်မးလီၤ. တၢ်သီၣ်တၢ်သဲန့ၣ် အသီၣ်ဒီးဖဲန့ၣ် ဟံၣ်သီၣ်ဖဲ ပှၤနၢ်ဟူဘၣ်မးလီၤမး. အဃိန့ၣ်ဒ်သိး အဃိန့ၣ် ပတဲမးလၢ ပမ့ၢ်တဲတၢ်ကတိၤလၢလၢာ်န့ၣ် ပတဲမးလၢ ပစံၣ်ပတီၢ်ဒၣ်က့ၤ ပအိၣ်ဃိဒိၣ်နာ်က့ လၢစ့ၢ်ကီးစဲးယၤ ပှၤခးတၢ်ကိးကြးကြးယဲန့ၣ်န့ၣ် အဝဲ ပဘၣ်အိၣ်ဒီးတၢ်ပလီၢ်မးမးလီၤမး. မ့မ့ၢ်အဝဲဒၣ်ပကွဲး ပအဲၣ်ဒိးဒုးသ့ၣ်ညါဒၣ်ကမျၢၢ်သ့ၣ်တဖၣ်နီၤမးနီၤ, အဝဲလၢသုးက့တၢတကပၤနာ်က့ လၢပှၤဃ့ၢ်မှံဟးဖျိးမ့ၢ်ဂ့ၤ လၢဒုးယၤတကပၤအဂီၢ်မ့ၢ်ဂ့ၤန့ၣ် ပအဲၣ်ဒိးတဲဘၣ်သုလၢသုဟ့ၣ်တၢ်တိစၢၤမၤစၢၤသုလီၤနီၤ. အဝဲ လၢသုမ့ၢ်အဲၣ်ဒိးဆှၢစ့န့ၣ် သုဆှၢလီၤဝဲဒၣ်လၢနၢရၢခိၣ်ကျၢၢ်အရူလၢကၠီဆှံဆှံအိၣ်သ့, ဒီးသုဆှၢစ့လၢဒိဒဲန့ၣ်အိၣ်သ့, အဝဲဒၣ်လၢ KTG အိၣ်သ့နီၤ. အဝဲဒၣ်တခါအံၤန့ၣ် အဝဲကျိၣ်စ့သ့ၣ်တဖၣ်မ့ၢ်ဟဲတုၤန့ၣ် ခဲကနံၣ်န့ၣ် ပကရဲၣ်ကျဲၤဘၣ်က့ၤလၢအကျဲသနၢၣ်ဒၣ်ဝဲထီဘိန့ၣ် ပသ့ၣ်ညါဘၣ်လၢကျိၣ်စ့ဒုးဟဲနုာ်လီၤအဝဲလၢကၠီဒိဒဲန့ၣ်ယါ, ဒီးအဝဲ ဖဲလၢကျိၣ်စ့ဟဲနုာ်လီၤဆၢကတီၢ်န့ၣ် အဝဲဆှၢဝဲဒၣ်လၢသုးက့န့ၣ် တုၤဝဲဒၣ်မးမးလီၤ. ဒီးန့ၢ်ဘၣ်ဝဲတၢ်စံးဘျုးထီဘိလီၤ. ဒီးပမုၢ်လၢ်ဝဲဒၣ်လၢ ကမျၢၢ်လၢထံဂၤကီၢ်ဂၤ က အဝဲကဆီၣ်ထွဲဝဲဒၣ် ပသုးမုၢ်ဒိၣ်လၢသုးက့တၢတကပၤမ့ၢ်ဂ့ၤ ဒီးကွၢ်ထွဲကဟုကယာ်ဝဲဒၣ် အဝဲပှၤကလုာ်လၢအအိၣ်လၢသုးက့တၢတကပၤမ့ၢ်ဂ့ၤ ဒီးကမၤဆူၣ်ထီၣ်သကိးတၢ်တိစၢၤမၤစၢၤမ့ၢ်နီၤ. ခဲခဲလၢခဲန့ၣ်ကဲပသ့ၣ်ညါအသိးလၢတၢ်တိစၢၤမၤစၢၤဒီး တတုၤအတုၤတအိၣ်တဝၢ်ဒံးဘၣ်. အဃိန့ၣ်မ့ၢ်တုၤနာ်က့တုၤဒၣ်ဝဲဒၣ်ဖဲ 30 မျးကယၤ ဖဲပီတခွံတခွီၣ်ဖဲန့ၣ် အဃိန့ၣ် ပအဲၣ်ဒိးဒုးသ့ၣ်ညါသုလၢသုကမၤစၢၤဘၣ်ဝဲသ့ၣ် အါန့ၢ်အလီၢ်မ့ၢ်နီၤ. အဃိန့ၣ် လၢလီၢ်ခံကတၢၢ်ဒုး နအဲၣ်ဒိးတဲအါထီၣ်တၢ်အိၣ်တခါခါဒီး လီၢ်ခံကတၢၢ်ဒုး တၢ်ဒုးတၢ်တအိၣ်နီတမံၤဘၣ်နာ်က့ဒုး ပတဲမးလၢ ပှၤဒုး ပတဲမးလၢခဲခဲအံၤ နံၣ်သီသီဒီးဘူးထီၣ်လံ. ပဆၢလၢနံၣ်သီသီဒုး ပဆၢဘၣ်လၢနံၣ်သီသီလၢအဂ့ၤတခါလီၤမး. နာ်က့ဒုး ပတဲလၢနံၣ်သီသီအဂ့ၤန့ၣ် ပတတဲသ့ဒံးဘၣ်. ပတဲသ့ဒံးဘၣ် ပှၤဘိၣ်သးမၤနံၣ်သီသီဘျုးဂၤညါ ပတန့ၢ်တၢ်ခွဲးတၢ်ယာ်လၢကမၤဘၣ်နံၣ်သီသီဘၣ်. ဘၣ်လဲၣ်န့ၣ် ဘၣ်ပျံၤလၢပယီၤ အဝဲဒုၣ်ဒါတၢ်ဟူးတၢ်ဂဲၤမးနီၤ. ပတတဲလၢပယီၤဘၣ် တဲမးလၢဒုၣ်ဒါတၢ်ဟူးတၢ်ဂဲၤဖီခိၣ်န့ၣ် ဘၣ်ပျံၤဘၣ်ဖုးဒၣ်လဲာ်လိၤ ဒီးပလီၢ်ဝဲဝဲမၤခးသံလၢပပှၤဘၣ် ပဒူဖိသဝီဘၣ်ဒ်အံၤ ဒုးဘၣ်ဒိဒုးဘၣ်ဒိဖးဆါညါ ကဲပှၤဒူဖိသဝီဖိန့ၣ်ဘၣ် ကမၤနံၣ်သီသီမးဘၣ်အိၣ်ဒီး အဝဲတၢ်ပျံၤတၢ်ဖုး အဝဲတၢ်ဘၣ်ယိၣ်ဘၣ်ဘီအါမးမးနီၤ. အဃိန့ၣ်ဒုး ပဆၢဂ့ၤဆၢဝါလိာ်သးလၢ နံၣ်သီသီခဲက့ၤစိၤန့ၣ် သုတၢ်သူၣ်ခုသးခုတၢ်သူၣ်မုာ်သးမုာ် အဝဲတၢ်ဂ့ၤမးနီၤ. ဒီးပလီၢ်ကဝီၤဒုး ပတဲမးတၢ်ကတိၤလၢလၢာ်လၢ အဝဲ တၢ်ဂ့ၤဒုး ပဆၢမုၢ်လၢ်နာ်က့ ပတဲတသ့ဒံးဘၣ် ပတဲထဲန့ၣ်လီၤမးနီၤ. ဒီးသုကဆၢဂ့ၤဆၢဝါလိာ်သး သုကသ့ၣ်နီၣ်တၢ်ထုကဖၣ် ဒီး အဝဲဒီပုၢ်ဝဲၢ်ဂ့ၤဒဲးဒဲး ပနၢ်ပၢၢ်လိာ်သးလၢ ပလီၢ်ကဝီၤတၢ်အိၣ်သးလၢနီၤ. မ့ၢ်တၢ်ဘျုးဖးဒိၣ်နီၤ လၢန့ၢ်ဘၣ် information လၢကမျၢၢ်တၢ်ဃ့ၢ်မှံဟးဖျိးမ့ၢ်ဂ့ၤလၢ အဝဲဒၣ်တၢ်ကြၢးတိစၢၤမၤစၢၤဝဲဒၣ်သုးမုၢ်ဒိၣ် အဝဲကအါထီၣ်အဂီၢ်န့ၣ် ဒုးသ့ၣ်ညါပှၤအါထီၣ် တၢ်ဘျုးဒိၣ်မးနီၤ.